ကဲ ဝီနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ကဲအံၤ တနံၣ်ကလီဟ့ၣ်ကလီဟဲလီၤဒီးလံနီၤ, ခီဖျိလၢ ဒိးန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်သဘျ့အသီတဘျီကဒီးခိၣ်ဃိ, ပသးအိၣ်နီၤလီၤခီလီၤ ဒီးဒုးနၢ်ဟူကဒီးလိာ်သး ပပှၤကညီအတၢ်စံၣ်စိၤတဲစိၤ ပပှၤကညီ အအိၣ်တၢ်ဆိးတၢ်အလီၢ်အကျဲ, ဒ်သိးပဝဲဖိလံၤဟဲလၢလီၢ်ခံတစိၤသ့ၣ်တဖၣ် ကသ့ၣ်ညါက့ၤမိၢ်ပၢ် အတၢ်ဟဲလီၤစၢၤလီၤသွဲၣ်သ့ၣ်တဖၣ် အတၢ်အိၣ်တၢ်ဆိးတၢ်အလီၢ်လၢအပူၤကွံာ် လၢအဝဲ ပှၤလၢဟဲအိၣ်ဖျဲၣ်ထီၣ်ဖဲအံၤသ့ၣ်တဖၣ်အဂီၢ်ဒီး ပှၤလၢအိၣ်ဖျဲၣ်ထီၣ်ဒဲကဝီၤပူၤလၢတနၢ်ပၢၢ်နၢ်ဘှါတၢ်သ့ၣ်တဖၣ်အဂီၢ်နီၤ. အဃိန့ၣ် တဂီၤညါန့ၣ် ပကတဲဒုးနၢ်ဟူက့ၤလိာ်သးန့ၣ် မ့ၢ်ဝဲဒၣ်လၢ အဝဲဝ့ၢ်တီအူန့ၣ်လီၤ. ဝ့ၢ်တီအူ ဝ့ၢ်တီအူအဂ့ၢ်နီၤ. ပနၢ်ဟူဒီးပှၤကိးလၢပှၤကညီတီအူတီအူဒီး ပနၢ်ဟူဘူၣ်နီၤ ပှၤဟဲလၢတီအူသ့ၣ်တဖၣ်န့ၣ် အဃိန့ၣ် ပှၤအိၣ်ဟဲလၢတီအူသ့ၣ်တဖၣ်န့ၣ် လၢအဝဲ တချုး ဝ့ၢ်တီအူကဲထီၣ်ဒံးဘၣ်န့ၣ် ဝ့ၢ်အဂၤသ့ၣ်တဖၣ်မ့ၢ်အမံၤဒ်လဲၣ်န့ၣ် ပကတဲဖးဒုးနၢ်ဟူပျးလိာ်သးယါနီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ကနၣ်စၢ်ကွၢ်ယါနီၤ. ယဲဒုး ဒ်ယတဲတ့ၢ်အသိးလီၤ. ယ အဝဲတဲဖလားအီၤဒုးတဘၣ်ဘၣ်, ဘၣ်ဒၣ်ဝဲလၢ အဝဲ ယဖးဒီး အဝဲသုဒိကနၣ်ကွၢ်ယါနီၤ. မ့ၢ်ကကဲနသုတၢ်မၤလိမၤဒိးတမံၤမံၤဧါ, မ့ၢ်ကဲဒီးမၤန့ၢ်, မ့ၢ်တကဲဘၣ်ဃီဒီး တမၢန့ၢ်ဆူၣ်က့ဘၣ်နီၤ. အဃိန့ၣ်ဒ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲန့ၣ်မ့ၢ်ဝဲဒၣ်ပတၢ်အဲၣ်ဒိးနီၤလီၤခီလီၤလိာ်သးန့ၣ်လီၤ. အဃိခဲအံၤန့ၣ် ပကလဲၤလၢပတၢ်ဖးဒိကနၣ်လိာ်သးလီၤနီၤ. ဝ့ၢ်တီအူအဂ့ၢ်နီၤ, ဒ်ကတဲခဲအံၤန့ၣ် မ့ၢ်ဝဲဝ့ၢ်တီအူအဂ့ၢ်နီၤ. ပှၤကညီတဖုလၢအဟးထီၣ်လၢကီၢ်ယူနါ ဒီးပိာ်လီၤဃိၣ်လိာ်န့ၣ် တုၤမ့ၢ်အတုၤလီၤတၢ်လီၢ်ဖဲ ခဲအံၤဘှဲမုၢ်ထီၣ် ကရံၣ်နံၣ်အကီၢ်န့ၣ် နီၤဖးလိာ်အသးခံဖုလီၤ. တဖုန့ၣ် ပိာ်လီၤဃိၣ်လိာ်လိၤလိၤ တုၤလီၤလၢထံထၣ်လီၤ. အဂၤတဖုန့ၣ် ဃၣ်တရံးအသးဆူမုၢ်နုာ်တခီဒီး နုာ်လီၤအိၣ်ဝဲဆိးဝဲတၢ်လီၢ်ဖဲ ခဲအံၤပကိးလၢ ယမံသ့ဒံးစတြံးအပူၤန့ၣ်လီၤ. လၢခံအဝဲသ့ၣ်ပိာ်လီၤဝဲထံကျိပရဲလိာ်ဒီး အိၣ်ဝဲဆိးဝဲလၢပရဲလိာ်အတၢ်ပၢၤခိၣ် ယၢ်ခီယၢ်ခီ တတီၤဘၣ်တတီၤ တုၤလီၤလၢပရဲလိာ်အထၣ်န့ၣ်လီၤ. ပှၤကညီအိၣ်ခဲအံၤလၢကီၢ်သထူၣ်, ကီၢ်ပကိ, ကီၢ်အ့စ့ၣ်ဒီး ကီၢ်ဟးသးဝးတံၣ်အပူၤတဖၣ်န့ၣ် မ့ၢ်ပှၤဟဲက့ၤလီၤပိာ်ထံကျိပရဲလိာ်လၢပျၢၤတဖၣ်လီၤ. လၢခံပှၤကညီတဖၣ်ဟးထီၣ်ကဒီးလၢ ယမံသ့ဒံးစတြံးဒီး နုာ်လီၤဆူကီၢ်တီအူအပူၤလီၤ. စီၤတနီၤန့ၣ် ပာ်လီၤအတၢ်အိၣ်တၢ်ဆိးအလီၢ်အကျဲဖဲ ပရဲလိာ်အဒ့လၢမုၢ်နုာ်တဒ့အဖီခိၣ်, ဒီးကိးဝဲတၢ်လီၢ်န့ၣ်လၢစီၤဒၢ, ဒီးတၢ်လီၢ်အံၤ လၢခံကဲထီၣ်က့ၤလၢဝ့ၢ်ဖိတဖျၢၣ်လီၤ. တၢ်လီၢ်န့ၣ် အိၣ်ဒံးတုၤခဲအံၤ, ဒီးတၢ်ကိးလၢစွၣ်လီၤ. တလၢၤပယီၤတဖၣ်ကိးစီၤတထံတဆးဘၣ်အဃိ, စီၤန့ၣ်ကိးဝဲလၢစွၣ်ယွၣ်ဒီး စီၤကျိန့ၣ်ကိးဝဲလၢစွၣ်ဆီလီၤ. အနီၢ်နီၢ်တခီမ့ၢ်ဝဲစီၤဒၢဒီးစီၤကျိလီၤ. စီၤအဂၤတနီၤနုာ်လီၤအသးဆူကလံၤထံးတခီဒီး ပာ်အတၢ်အိၣ်တၢ်ဆိးအလီၢ်လၢပရ့လိာ်အဒ့လၢမုၢ်နုာ်တဒ့, ကိးဝဲလၢကပီၤယူၤကျိအဖီခိၣ်လီၤ. ကပီၤယူၤထံတဖၣ်အိၣ်ဝဲအါအါဂီၢ်ဂီၢ်လၢလာ်လၢထးလၢထံကျိတကျိအံၤအနံၤထံးအဃိ, ကိးဝဲထံကျိအံၤအမံၤလၢ ကပီၤယူၤကျိလီၤ. ဖဲအဝဲသ့ၣ်အိၣ်လၢကပီၤယူၤကျိအကၢၢ်ခိၣ်တကၠိၢ်တလီၢ်အခါ, လၢပှၤသးပှၢ်အကျါ အမံၤဖုပဲာ်တဂၤန့ၣ် လဲၤဖဲးခုးဖဲးသံၣ်ဖဲထံကျိတကျိလၢအယွၤလီၤဆူကပီၤယူၤကျိအကၢၢ်ခိၣ်လီၤ. လၢခံဖဲတၢ်လီၢ်အံၤန့ၣ် မ့ၢ်လၢထံဂ့ၤနိဂ့ၤဒီး တၢ်အိၣ်တၢ်ဆိးအလီၢ်ဂ့ၤအဃိ, ဖုကၠၣ်စီၣ်ဒီး ဖုမုၢ်ထီၣ်ခံဂၤဘှီထီၣ်ဒူသဝီဒီး ကိးဝဲလၢဖုပဲာ်ဒၢဒီး ထံကျိန့ၣ်ကိးဝဲလၢဖုမဲာ်ကျိလီၤ. လၢခံတုၤမ့ၢ်ဖုခံဂၤအံၤသံန့ၣ် အဖိအလံၤတဖၣ် ဒ်ပှၤကညီအလုၢ်အလၢ်အိၣ်ဝဲအသိး, ဟံးန့ၢ်အဖုတဖၣ်အဃံဒီး ခူၣ်လီၤဘျၢလီၤဝဲလၢ ချၢၣ်ဖးဒိၣ်တထူၣ်အဖီလာ်, ဒီးမၤန့ၢ်ဝဲအသလ့ဒီး ဒၢနုာ်ဝဲလၢဒဲအပူၤလီၤ. ဒီးတုၤမ့ၢ်လါပျုၤထီၣ်ဘးဒီး လဲၤမၤဘူၣ်မၤဘါတၢ်လၢဖုကၠၣ်စီၣ်ဒီး ဖုမုၢ်ထီၣ်အသွၣ်ခိၣ်လိထံး လၢတၢ်သ့ၣ်နီၣ်အဂီၢ်လီၤ. လၢခံဖးယံာ်န့ၣ် ကိးလးသူဟဲအိၣ်ဆိးလၢပှၤကညီအကျါတဖၣ်န့ၣ် စံးဝဲဒ်ပှၤကညီပာ်ကဲအဖံအဖုအသွၣ်ခိၣ်လိထံးဒီး မၤဘူၣ်မၤဘါတၢ်အသိးန့ၣ် သးအဲၣ်ဒိးမၤစ့ၢ်ကီးဒီး ဘှီထီၣ်ဝဲဃိၣ်လၢဖုခံဂၤအသွၣ်ခိၣ်လိထံးဒီးကိးဝဲလၢ ကၠီစီး ဒီးမူးထီ ဒီးဘူၣ်ထီၣ် ဒီးဘူၣ်ဝဲဘါဝဲလီၤ. ကိးလးသူဒီးတလၢၤပယီၤတဖၣ် ကိးဖုကၠါစီၣ် ဒီးဖုမုၢ်ထီၣ်အမံၤတထံတဆးဘၣ်အဃိ ကိးဝဲလၢ ကၠီစီဒီးမူးထီလီၤ. ဒ်န့ၣ်အသိး ကပီၤယူၤကျိ ဒီးဖုပဲာ်ကျိန့ၣ် ကိးဝဲတထံတဆးဒီးကိးဝဲလၢ ကပီၤဆီ ဒီးပဝဲဆါလီၤ. လၢခံပှၤကညီအစကီးဒိၣ် စီၤတီအူဘှီထီၣ်က့ၤသဝီ စီၤတီအူဘှီဂ့ၤထီၣ်က့ၤသဝီ ဖုပဲာ်ဒၢဒီးကိးဝဲလၢဝ့ၢ်တီအူလီၤ. အခါဖဲန့ၣ် ပှၤကညီတဖၣ်အိၣ်ဝဲဆိးဝဲလၢတၢ်လီၢ်အဂၤအါပူၤလၢ ကီၢ်တီအူဒီဘ့ၣ်ညါအပူၤန့ၣ်လီၤ. ဖဲခးနး 1191 နံၣ်န့ၣ် ဝ့ၢ်ပကၤအစီၤပၤ နရးပတံစ့သူၣ် ဟဲဆူကီၢ်တီအူဒီးမၤန့ၢ်ပှၤကညီအဟီၣ်ခိၣ်ဒီးဒုးအိၣ်ဝဲပယီၤတဖၣ်လီၤ. လၢခံပယီၤဒီးပှၤကညီအ့ၣ်လိာ်အသးဒီး ဖဲခးနး 1256 နံၣ်န့ၣ် မိတမးအစီၤပၤ ဝၣ်ရံရူး ဟဲမၤစၢၤပှၤကညီဒီး ဒုးန့ၢ်က့ၤပယီၤအတၢ်လီၢ်လၢအဟံးန့ၢ်ပှၤကညီအတၢ်လၢညါတဖၣ်ဒီး ဖီၣ်န့ၢ်ဝဲအစကီးတဂၤအမံၤမ့ၢ် သဂူၢ် ဒီးဆှၢဝဲဆူပှိၢ်အသဝီတဖျၢၣ်အိၣ်လၢ စွၣ်စ့ၣ်အဖီလာ်လီၤ. ဖဲခးနး 1278 နံၣ်န့ၣ် သဂူၢ်သံဒီးအဖိခွါခံဂၤ သဂူၢ်ကံဒီး သဂူၢ်ဝဲၢ် ဟဲက့ၤထီၣ်ကဒီးဆူဝ့ၢ်တီအူဒီး ပာ်လီၤအတၢ်အိၣ်တၢ်ဆိးအလီၢ်ဖဲ တၢ်လီၢ်တတီၤလၢကပီၤယူၤကျိအကၢၢ်ခိၣ်န့ၣ်လီၤ. အခါဖဲခးနး 1283 ဒီး 1293 နံၣ်အပူၤန့ၣ် ယိၤမၤဃၣ်ပယီၤအစီၤပၤလၢကီၢ်ထးခီ ဒီးနီထီၣ်ကွံာ်ပယီၤအစီၤပၤဆူ ဝ့ၢ်ပျ့ၣ်လီၤ. အခါဖဲန့ၣ် ပယီၤတဖၣ်နုာ်လီၤဆူကီၢ်တီအူအပူၤဂီၢ်မုၢ်လီၤ. ဖဲခးနး 1290 နံၣ်န့ၣ် မ့ၢ်လၢတၢ်ဒုးတၢ်ယၤအိၣ်ထီၣ်ခဲအံၤခဲအံၤအဃိ သဂူၢ်ကံ ဒီးသဂူၢ်ဝဲၢ် ဒီပုၢ်ဝဲၢ်ခံဂၤ ဘၣ်ယိၣ်ဝဲလၢတၢ်ကီတၢ်ခဲကဘၣ်အီၤအဃိ မၤတံၤမၤသကိးဒီး ဝ့ၢ်တီအူအစကီးဒိၣ် စီၤဘၢၣ် ပှၤကညီ ပှၤကိးညီနုၢ်လၢ နကြဲၢ်ပၢ်စ့ၢ်ကီး ဘၣ်ယိၣ်ဘၣ်ဘှီလၢအဒုၣ်အဒါကမၤနၢၤမၤဃၣ်ဘၣ်ဖုးအီၤအဃိ မၤတံၤမၤသကိးဒီးပယီၤဒီပုၢ်ဝဲၢ်ခံဂၤ ဒီးအၢၣ်လီၤအီလီၤလၢကဘှီဂ့ၤထီၣ်က့ၤဝ့ၢ်တီအူဒီး ကပၢတၢ်တဂၤတဘျီ ဒီးစးထီၣ်ဘှီဂ့ၤထီၣ်ဝဲဝ့ၢ်တီအူ ဒီးဝံၤဝဲဖဲခးနး 1299 နံၣ်န့ၣ်လီၤ. အဆိကတၢၢ်သဂူၢ်ကံ ကဲစီၤပၤဒီး အခၢၣ်စး မ့ၢ်ဝဲသဂူၢ်ဝဲၢ်ဒီး အပှၤကူၣ်လိာ်တၢ်မ့ၢ်ဝဲစီၤဘၢၣ်လီၤ. သဂူၢ်ကံပၢတၢ်စးနံၣ်ဝံၤ အပုၢ်သဂူၢ်ဝဲၢ်မၤသံအီၤဒီး ပၢတၢ်လၢအဝဲၢ်အလီၢ်စးနံၣ်ဝံၤသံဝဲဒီး အဖိခွါပၢတၢ်လၢအလီၢ်တနံၣ်ဃၣ်ဃၣ်လီၤ. ဖဲပှၤတဂၤအံၤကဲစီၤပၤအခါ ကူၣ်မၤသံဝဲစီၤဘၢၣ်လီၤ. စီၤဘၢၣ်သ့ၣ်ညါန့ၢ်အတၢ်ကူၣ်အဃိ စီၤဘၢၣ်မၤသံဆိအီၤဝံၤဒီး စီၤဘၢၣ်ကဲထီၣ်က့ၤစီၤပၤလၢဝ့ၢ်တီအူလီၤ. စီၤဘၢၣ်န့ၣ် ပှၤကိးညီနုၢ်လၢနကြဲၢ်ပၢ်လီၤ. ပှၤကညီတဖၣ် ညီနုၢ်ကိးလိာ်အမံၤလၢအဖိအမံၤလီၤ. အဖိဝဲၢ်ကိပိာ်မုၣ်အမံၤမ့ၢ်နီၢ်ကြဲၢ်အဃိ အမိၢ်အပၢ်တဖၣ်န့ၣ် ပှၤကိးအီၤလၢနကြဲၢ်မိၢ်ဒီးနကြဲၢ်ပၢ်လီၤ. တၢ်အုၣ်အသးလၢတၢ်လီၢ်ဖဲ ဃိၣ်ကၠၢစီၣ် ကၠီစီၣ်အကပၤန့ၣ် မ့ၢ်ဝ့ၢ်တဖျၢၣ်စံးဝဲဒ်အံၤ, ဟီၣ်ခိၣ်ဖိတကဝီၤအိၣ်ဘူးဖဲ ကၠီစီၣ်ဃိၣ်အကပၤန့ၣ် ပှၤကူၣ်သ့ကူၣ်ဘၣ်တဖၣ်စံးဝဲလၢ အမ့ၢ်တၢ်လီၢ်လၢအဘၣ်ဆိၣ်ဂ့ၤ ဒီးမ့ၢ်တီအူအစီၤပၤအိၣ်အလီၢ် လီၢ်လံၤလၢညါန့ၣ်လီၤ. ပှိၢ်တဖၣ်နုာ်လီၤဆူကီၢ်တီအူဒီး ပာ်လီၤအတၢ်အိၣ်တၢ်ဆိးအလီၢ်ဖဲ ပရဲလိာ်အဒ့ လၢမုၢ်နုာ်တကပၤတဒ့အကၢၢ်ခိၣ် အိၣ်လၢတီအူအကလံၤထံးတခီ, ဒီးတၢ်အလီၢ်န့ၣ် ဟံးန့ၢ်ဝဲအခိၣ်လၢ အဆှၢအီၤတဂၤအမံၤ စီၤယၣ်ဝတး ဒီးကိးဝဲလၢ စီၤယၣ်ဝတးဒၢလီၤ. ပှၤတနီၤနီၤကိးဝဲလၢ ပှိၢ်ဒၢလီၤ. လၢခံကဲထီၣ်က့ၤပှိၢ်အဝ့ၢ်ဖးဒိၣ်တဖျၢၣ်ဒီး တၢ်ကိးက့ၤအီၤလၢ ဝ့ၢ်စီၤယၣ်ဝတးဒီး ပှၤတနီၤနီၤကိးဝဲလၢ ပှိၢ်ဝ့ၢ် ဒီးထံကျိန့ၣ် ကိးဝဲလၢပှိၢ်ကျိလီၤ. ဝ့ၢ်တဖျၢၣ်အံၤ အမံၤဟူသၣ်ဖျါတုၤလၢကီၢ်ဟ့ဒူၣ်ဒီး ကီၤလၤသူကိးဝဲတထံတဆးအဃိ ကိးဝဲလၢ ဝ့ၢ်ယၤဝဒံၣ်လီၤ. အခါခဲအံၤ တၢ်လီၢ်အိၣ်လၢ ဖၠူဝ့ၢ်အဖီခိၣ်တစဲးန့ၣ် တၢ်ကိးဒံးအီၤလၢ ဝ့ၢ်ယၤဝဒံၣ် ဟ့ယၤဝတံၣ် တုၤခဲအံၤလီၤ. ပှိၢ်ဝ့ၢ်ဒီးပှိၢ်ကျိန့ၣ် အိၣ်ဒံးတုၤခဲအံၤလီၤ. တလၢၤပယီၤတဖၣ်ကိးဝဲတထံတဆးအဃိ ကိးဝဲလၢ ဖၠူမြို့ ဖၠူချောင်း လီၤ. လၢခံဝ့ၢ် စီၤယၣ်ဝတးပှိၢ်အံၤ လီၤရၢၢ်ဒီး ပှၤတနီၤနီၤဟးထီၣ်ဒီး သုးထီၣ်အသးဆူကလံၤစိးဒီး ခီဃီၤဆူပရဲလိာ်အမုၢ်ထီၣ်ဒီး လဲၤအိၣ်တုၤလၢ ကစၢၢ်ကလိလၢတီအူအမုၢ်ထီၣ်တခီန့ၣ်လီၤ. အခါခဲအံၤ အသဝီတအိၣ်လၢၤဘၣ်. အသွၣ်ခိၣ်လိထံးအိၣ်ဒံးတုၤခဲအံၤဒီး ပှၤတီအူဖိကိးဝဲလၢ ပှိၢ်အလိဒိၣ် ပှိၢ်အလီထံးလီၤ. အခါခဲအံၤ ပှိၢ်မိၢ်ပှၢ်အဒူၣ်တဒူၣ်န့ၣ် အိၣ်ဒံးလၢဝ့ၢ်တီအူအမုၢ်ထီၣ်တခီလီၤ. လၢတီအူအယၣ်စဝ့ၤဒီး လၢတီအူအယၣ်စဝ့ၤဒီး သမဲအပူၤန့ၣ် ဝ့ၢ်စီၤယၣ်ဝတးန့ၣ် ကိးဒီးကွဲးဝဲလၢ ဝ့ၢ်ယၤဝတနးပံၤ, ဒီးစံးဝဲပှိၢ်ဒၢန့ၣ် ခဲအံၤတၢ်ကိးလၢ ဖၠူယွၤလီၤ. ဒီးစံးဝဲပှိၢ်ဒၢန့ၣ် ခဲအံၤတၢ်ကိးလၢ ဖၠူယွၤလီၤ. စီၤအဂၤတနီၤခီဃီၤပရဲလိာ်ဆူ မုၢ်ထီၣ်တကပၤဒီး ပာ်လီၤအတၢ်အိၣ်တၢ်ဆိးအလီၢ်ဖဲ ထံကျိတကျိအထးလီၤ. ပှၤအခိၣ်အနၢ်လၢအဆှၢပှၤတဖုအံၤ မ့ၢ်ဝဲပှၤဒီပုၢ်ဝဲၢ်ခံဂၤ, အမံၤမ့ၢ်ဝဲ အဒိၣ်တဂၤန့ၣ် တၢ်မျၢ်ဒီးအဆံးတဂၤန့ၣ် မ့ၢ်ထူစီလီၤ. ပှၤဒီပုၢ်ဝဲၢ်ခံဂၤအံၤ တုၤအလဲၤတုၤလၢထံကျိဖိအကျိအထးဒီး စံးဝဲလၢတၢ်လီၢ်အံၤဂ့ၤလၢပှၤကညီခဲလၢာ်အဃၢၤ ကဖှိၣ်အသး ကအိၣ်ဆူၣ်အိၣ်ရိ, ဒီးဒုးကဲထီၣ်အခူအဝ့ၢ်လီၤ. လၢခံတုၤမ့ၢ်အအိၣ်ယံၤထီၣ်ဒီး ဒီပုၢ်ဝဲၢ်ခံဂၤဘှီထီၣ်ဝဲ ဝ့ၢ်ဖဲထံကျိဖိတကျိအထးဒီး ကိးဝဲဝ့ၢ်န့ၣ်အမံၤလၢဝ့ၢ်ဃၢၤကၢၤဒီးထံကျိဖိန့ၣ်လၢဃၢၤကၢၤလိၤလီၤ. ပှၤကညီအလုၢ်အလၢ်လၢပျၢၤန့ၣ် မ့ၢ်ပှၤလၢအယူးယီၣ်ပာ်ကဲအဖံအဖု, အမိၢ်ဒိၣ်ပၢ်ဒိၣ်, ဒီးပှၤလၢအကဲအခိၣ်အနၢ်တဖၣ်လီၤ. ဒ်န့ၣ်အသိး ဖဲဖုတၢ်မျၢ်သံန့ၣ် ကုၢ်ဃိစီဝဲလၢမ့ၣ်အူဝံၤ ဟံးန့ၢ်ဝဲအစုဃံခီၣ်ဃံတဖၣ်ဒီး ဃုထၢဝဲတၢ်လီၢ်လၢအကြၢးအဘၣ်တပူၤဝံၤ ဘျၢလီၤဒီး အူၣ်စိရိထီၣ်ဝဲအသွၣ်ခိၣ်, ကျၢၢ်ဘၢဝဲလၢလၢၢ်ဖိလ့ဖိဒီး လၢတၢ်သ့ၣ်နီၣ်ထီၣ်အဂီၢ် ဘှီထီၣ်ဝဲဒဲဖိလၢအကပၤတဖျၢၣ်, မၤန့ၢ်ဝဲအသလ့ဒီးဒၢနုာ်ဝဲလၢဒဲပူၤဒီး ယူးယီၣ်ပာ်ကဲဝဲဒီး တုၤမ့ၢ်အဘၣ်ဆၢဘၣ်ကတီၢ် ဖဲလါပျုၤထီၣ်ဘးန့ၣ် လဲၤဘူၣ်လဲၤဘါတၢ်လၢအဖုအသွၣ်ခိၣ်လီၤ. ဒ်န့ၣ်အသိး ဖဲဖုထူစီသံန့ၣ် မၤစ့ၢ်ကီးဝဲဒ်ဖုတၢ်မျၢ်အသိးလီၤ. တၢ်အံၤ တမ့ၢ်အဘါအဖံအဖုအသွၣ်ခိၣ်လိထံးဘၣ်. မ့မ့ၢ်တခီ မ့ၢ်အဘါထူဘါယွၤလၢအသ့ၣ်နီၣ်ထီၣ်ဘၣ်အဖံအဖုတဖၣ် ဒ်ပှၤပြံၣ်ကွံာ်ဖိတဖၣ် လဲၤဘူၣ်တၢ်ဘါတၢ်လၢတၢ်သွၣ်ခိၣ်တနံၣ်တဘျီအသိးလီၤ. လၢခံဖးယံၤအလီၢ်ခံ ဖဲခးနး 326 နံၣ်န့ၣ် ပှၤဟ့ၣ်ဒူၣ်ဖိ အစီၤပၤအစိ ဟ့ၣ်ဒူၣ်ဖိအစီၤပၤအစိကးမၢလီၤအခ့အပှၤဟဲဆူပှၤကညီအဝ့ၢ်ဖဲ စီၤယၣ်ဝၤတးဒၢ ဒီးတုၤမ့ၢ်အဟဲတုၤဒီး ကွဲကယဲၢ်မ့ၢ်ပှၤကညီအစကီၤလၢအအိၣ်လၢတၢ်လီၢ်တပူၤဒီးတပူၤ လၢကီၢ်တီအူဒီကီၢ်ညါအပူၤ ဒီးစံးအီၤလၢ အတၢ်ကဘှီထီၣ်ဃိၣ် ဒီးကဘူၣ်ကဘါတၢ်ဒ် စီၤကီတမးဘူဒးအတၢ်ဘါအသိးလီၤ. လဲၤဟးဝဲဆူပှၤကညီအဒူသဝီဒီး ဝ့ၢ်တဖျၢၣ်ဘၣ်တဖျၢၣ်, ဒီးမၢဝဲတလၢၤတဖၣ်ဘှီထီၣ်ဃိၣ်လွံၢ်ဖျၢၣ်လီၤ. ဒ်န့ၣ်အသိး တလၢၤတဖၣ်ဘှီထီၣ်ဃိၣ်လၢ ဖုခံဂၤအသွၣ်ခိၣ်အလီၢ်ဒီး ကိးဝဲလၢ မၠးစံညံၤနီၢ်လီၤ. ဒ်ပစံးတၢ်အသိး မၠးန့ၣ် မ့ၢ်ဖုတၢ်မျၢ်အမံၤအကတၢၢ်တဖျၢၣ်လီၤ. တလၢၤပယီၤကိးဝဲတထံတဆးအဃိ ကိးဝဲမျၢ်န့ၣ်လၢမၠးလီၤ. ဒီးစီန့ၣ် မ့ၢ်ဖုထူစီအမံၤအကတၢၢ်စီတဖျၢၣ်လီၤ. ဒ်ပှၤကညီကိး ဒီပုၢ်ဝဲၢ်ခံဂၤ ဖုတၢ်မျၢ်အလိ ဒီးဖုထူစီအလိ အသိးန့ၣ် တလၢၤပယီၤတဖၣ်ကိးထွဲဝဲပှၤကညီအတၢ်ကိးဒီး ကိးဝဲလၢ မၠိးစီညံးနီၢ်လီၤ. တၢ်စံၣ်စိၤတဲစိၤဝဲလၢ ပှၤကညီတြီတလၢၤအကျဲလၢ အသုတဘှီထီၣ်ဃိၣ်လၢ ဖုခံဂၤအံၤအသွၣ်ခိၣ်တဂ့ၤ, နာ်သက့တလၢၤဘှီထီၣ်ဆူၣ်ဝဲဒီး လၢမုၢ်နၤန့ၣ် ပှၤကညီမုၣ်တဖၣ် ဂုၤလီၤပှီၢ်ကွံာ်အဃိၣ်တဖၣ်လီၤ. လၢအဘၣ်ဃးတၢ်ဂ့ၢ်တမံၤအံၤန့ၣ် ပဒိၣ်မဲာ်မဟီအုၣ်အသးဒ်အံၤ, တၢ်စံၣ်စိၤတဲစိၤလၢအဘၣ်ဃးတၢ်ကွဲးနီၣ်လၢလံာ်ထီလာ်အပူၤသၢဘ့ၣ်န့ၣ် ဘၣ်ထွဲလိာ်အသးဒီးစံးဝဲ, ဖဲခးနး 326 နံၣ်န့ၣ် ပှၤဟ့ၣ်ဒူၣ်ဖိအစီၤပၤ အစိၤကး ကွဲတီအူအစကီးတဖၣ်ဒီး ပူၤကွံာ်ယဲၢ်နံၣ်အလီၢ်ခံ လဲၤဝဲ ဒီးအတၢ်ဟ့ၣ်လီၤအီၤလၢ စီၤကီတမၣ်အခိၣ်ဆူၣ်အဃံအကွဲ ဒီးမၤယုၢ်ဝဲလၢ အတၢ်ကတၢၢ်နုာ်လၢကၠိအပူၤ ဖဲတၢ်ယုၢ်လါအခါလီၤ. တုၤနုၤတဘျီ စကီးသ့ၣ်တဖၣ် အၢၣ်လီၤအီလီၤဝဲ သကိးသကိးဒီး ဘှီထီၣ်ဃိၣ်ဖိလွံၢ်ဖျၢၣ် တချုးတၢ်ခံးလဲၤပူၤကွံာ်ဒံးဘၣ်အလါန့ၣ်လီၤ. ဃိၣ်လွံၢ်ဖျၢၣ်အံၤ မ့ၢ်ကၠီစီၤဒီး မူၤထီအိၣ်လၢဝ့ၢ်တီအူအမုၢ်နုာ် 20 မံၤလးဃၣ်ဃၣ်ဒီး အဂၤခံဖျၢၣ်မ့ၢ်ဝဲ မၠးစီညံၤနီၤ အိၣ်လၢတီအူမုၢ်ထီၣ်ကလံၤထံးတခီ 10 မံၤလးဃၣ်ဃၣ်လီၤ. ကွၢ်မဲာ်မဟီအလံာ်ပှၤကညီလၢဝ့ၢ်ထူ ကဘျံးပး210 န့ၣ်တက့ၢ်. မၤကဒီးလၢနံၣ်ဖးယံာ်လၢအကထိအဖီခိၣ်ဝံၤအလီၢ်ခံ ဖဲခးနး 1191 နံၣ်န့ၣ် ပယီၤအစီၤပၤ လၢဝ့ၢ်ပကၤအမံၤမ့ၢ် နရးပတံစံၣ်သူၣ်တဂၤအံၤ လဲၤဘါဃိၣ်တကူၣ်လၢ ဝ့ၢ်တကူၣ်ဝံၤ ဖဲအဟဲက့ၤကဒါက့ၤအခါ ဘှီက့ၤဝဲဃိၣ်မၠးစီညံၤနီၤဒီး ကၠီစီၤမူၤထီဒီး ဃိၣ်မၠးသံၣ်တံၢ်အိၣ်လၢထံကျိကဆီလိာ်အထၣ် ပယီၤကိးဝဲလၢ ကၤနံဆးလီၤ. ဃိၣ်မၠးသံၣ်တံၢ်န့ၣ် လၢပျၢၤမ့ၢ်ဝဲပှၤကညီဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါခံဂၤ အမံၤလၢ နီၢ်ဟ့မၠးဒီး စီၤသံၣ်တံၢ်အသွၣ် ခိၣ်လိထံးဒီး တုၤတလၢၤဘှီထီၣ်ဃိၣ်လၢအဖီခိၣ်ဒီး ကိးဝဲလၢ မၠးသံၣ်တံၢ်လီၤ. မၠးသံၣ်တံၢ်လီၤ. မၠးန့ၣ် မ့ၢ်နီၢ်ဟ့မၠးအမံၤလၢခံတဖျၢၣ်, ဒီးသံၣ်တံၢ်န့ၣ် မ့ၢ်စီၤသံၣ်တံၢ်အမံၤလီၤ. ကိးထွဲပှၤဒီပုၢ်ဝဲၢ်ခံဂၤအမံၤလီၤ. တၢ်အုၣ်အသးလၢ နရးပတံစံၣ်သူၣ်ဘှီထီၣ်က့ၤ ဃိၣ်လၢအဖီခိၣ်တဖၣ်န့ၣ် ဖျါဝဲဒၣ်လၢ ဘၢမၢ်ကစဲးတံာ်အး တီအူ district ကထြူၣ်အ့ၣ် ဖဲ 1914 နံၣ်န့ၣ်လီၤ. ဖဲကဘျံးပၤ 8 ဒီး 9 အပူၤန့ၣ် နမ့ၢ်ဃုဖးဖဲန့ၣ် နကထံၣ်ဘၣ်ဖဲလံာ်တခါအံၤအပူၤအံၤနီၤ. ဝ့ၢ်ဃၢၤကၢၤအံၤ ခဲအံၤတအိၣ်လၢၤဘၣ်. မ့မ့ၢ်ထံကျိဃၢၤလိၤန့ၣ် အိၣ်ဒံးဝဲတုၤခဲအံၤ, ဒီးထံကျိန့ၣ် ပယီၤကိးဝဲလၢ ပျူၤဆီလီၤ. လၢထံကျိအံၤအထၣ် မုၢ်နုာ်တကပၤန့ၣ် ဃိၣ်မၠးစီညံၤနီၢ်ခံဖျၢၣ် အိၣ်စ့ၢ်ကီးဒံးတုၤမုၢ်မဆါတနံၤအံၤဒီး ပယီၤတဖၣ်ကတဲာ်ကတီၤဝဲဂ့ၤဂ့ၤဘၣ်ဘၣ်ဒီး မၤဘူၣ်မၤဘါဝဲ, အိၣ်ဒီးတၢ်ခီၣ်ပှဲၤ တၢ်မၤတၢ်သူၣ်ဖှံသးညီတနံၣ်တဘျီလီၤ. ထါဘၣ်ဃးဒီးတၢ်လီၢ်တၢ်ကျဲတပူၤအံၤ မ့ၢ်ဒ်အဖီလာ်အံၤအသိးလီၤ. ခဲအံၤအဝဲသ့ၣ်မၤဝဲဒီးထူးဒီးထါနီၤ ယကဖးပၠးသုနီၤ သုဒိကနၣ်စၢ်ကွၢ်နီၤ. ထံလၢဃၢၤထၣ်မ့ၢ်ပဝဲ, ကီၢ်လၢဃၢၤထၣ်မ့ၢ်ပဝဲ, ပုၢ်တတုာ်ပုၢ်တသူၣ်ဒဲး, ဖီတတုာ်ဖီတသူၣ်ဒဲး, ပုၢ်ဒီးဖီတုာ်အသူၣ်ဒဲး, ယွၤဒိၣ်ဟဲက့ၤအိၣ်ဒၣ်ဝဲ. အဝဲန့ၣ်တၢတဆၢနီၤ, ခံဆၢတဆၢန့ၣ် ကနၣ်ကွၢ်, ထံမုာ်လၢဃၢၤထၣ်လီၤစဲး, ကီၢ်မုာ်လၢဃၢၤထၣ်လီၤစဲး, ဖိဒံအိၣ်ဖိဒံကမဲာ်, ဖိသၣ်အိၣ်ဖိသၣ်ကမဲာ်, ကွၢ်ထီၣ်ဆူမူစၣ်ဖိကဲၤ, တူၢ်ဂီၤတူၢ်ဟါအိၣ်ဒၣ်ဝဲ. အဝဲခံဆၢတဆၢနီၤ, မ့ၢ်လၢသၢဆၢတဆၢဒီး ကနၣ်စၢ်ကွၢ်, ထံမုာ်လၢဃၢၤထၣ်ကပၤ, ကီၢ်မုာ်လၢဃၢၤထၣ်ကပၤ, ဖိဒံအိၣ်ဖိဒံမၤထါ, ဖိသၣ်အိၣ်ဖိသၣ်မၤထါ, ကွၢ်ထီၣ်ဆူမူစၣ်ဖိဝါ, ကပြုၢ်ဂ့ၤန့ၢ်မုၣ်ဒီးလါ. အဝဲအံၤန့ၣ် မ့ၢ်ဝဲဒၣ်သၢဆၢဆၢ ပကလဲၤဖးဒီးလၢလွံၢ်ဆၢတဆၢဒီး, ထံမုာ်လၢဃၢၤထၣ်ကစူၤ, ကီၢ်မုာ်လၢဃၢၤထၣ်ကစူၤ, ဖိဒံအိၣ်ဖိဒံအိၣ်ယူၤ, ဖိသၣ်အိၣ်ဖိသၣ်အိၣ်ယူၤ, ကွၢ်ထီၣ်ဆူမူစၣ်ထီၣ်ပြူၤ, မုၢ်ဃါမုၢ်ဒိးကသ့ၣ်ယူၤ. ခဲအံၤပကဖးဒီးလၢယဲၢ်ဆၢတဆၢဒီး ထံလၢဃၢၤထၣ်ထံထူၣ်ဝါ, ကီၢ်လၢဃၢၤထၣ်ဟံၣ်ထူၣ်ဝါ, ဖိဒံထံၣ်တဘၣ်အသး, ဖိသၣ်ထံၣ်တဘၣ်အသး, တၢ်ဘၣ်အသးကစၢ်ယွၤ, ဆ့ၣ်နီၤလၢဃၢၤထၣ်ကပၤ. အဝဲပကလဲၤလၢဃုဆၢတဆၢဒီး ထံလၢဃၢၤထၣ်ဟံၣ်ထူၣ်ဘီ, ကီၢ်လၢဃၢၤထၣ်ဟံၣ်ထူၣ်ဘီ, ဖိဒံကလဲၤသူၣ်အဖီ, ဖိသၣ်တလဲၤသူၣ်အဖီ, တၢ်လဲၤသူၣ်ဖီမ့ၢ်စ့ၢ်ကီး, ဆ့ၣ်နီၤလၢချၢၣ်ဒိၣ်ကၠီထီ, ဖိသၣ်အိၣ်မှံၤခိၣ်စၣ်စ့, ကွၢ်ထီၣ်ဆူမူစၣ်ဖိဂ့ၤ, ကပီၤဘၣ်ပှၤမုၢ်ကျၢၤလံ. ဖဲအံၤမ့ၢ်ဒၣ်ဃုဆၢတဆၢ အဝဲပကလဲၤလၢအကတၢၢ်တဆၢ အတၢ်ဒိတၢ်လၢနွံဆၢတဆၢန့ၣ်နီၤ, ထံမုာ်လၢဃၢၤထၣ်တရံး, ကီၢ်မုာ်လၢဃၢၤထၣ်တရံး, ဖိဒံအိၣ်ပှံၤခိၣ်ဆူၣ်စ့. ပှၤလၢပျၢၤသ့ၣ်တဖၣ်န့ၣ် တနီၤနီၤန့ၣ်နီၤ အဝဲသ့ၣ်ဒိဝဲလၢထါနီၤ, ခီဖျိတနီၤနီၤန့ၣ် တသ့လံာ်သ့လဲၢ်ဘၣ်အဃိ အဝဲအံၤနီၤ မ့ၢ်ဝဲဒၣ် ပတၢ်ဃုသ့ၣ်ညါက့ၤမိၢ်ပၢ်ဖံဖုသ့ၣ်တဖၣ်အတၢ်အိၣ်မူလၢပျၢၤန့ၣ်လီၤနီၤ, အဃူအဝ့ၢ်အတဝီသ့ၣ်တဖၣ်နီၤ. ခဲအံၤန့ၣ် ပကလဲၤဆူပတၢ်ဂ့ၢ်လၢအသီတခါဒီးနီၤ, ဘှဲတဖၣ်စ့ၢ်ကီး ခီဃီၤဆူပရဲလိာ်အမုၢ်ထီၣ်ဒီး ပာ်လီၤအတၢ်အိၣ်တၢ်ဆိးအလီၢ်ဖဲ ထံကျိဖိတကျိအထၣ်လီၤ. ဒုးကဲထီၣ်ဝဲသဝီတဖျၢၣ်ဒီး ယုၢ်ဝဲအမံၤလၢ နီၢ်ပှိၤဒၢဒီး ထံကျိန့ၣ်ကိးစ့ၢ်ကီးဝဲလၢနီၢ်ပှိၤကျိလီၤ. ဒ်ပစံးတၢ်အသိး ကိးထွဲဝဲဖံနီၢ်ပှိၤအမံၤအခံလီၤ. နီၢ်ပှိၤကျိန့ၣ် လၢပျၢၤလီၤစဲးနုာ်ဆူပရဲလိာ်အကျိလီၤ. တၢ်လီၢ်ခဲအံၤ လၢခံတုၤမ့ၢ်အအိၣ်ယံၤဒီး ဘှဲတဖၣ်ဒုးကဲထီၣ်ဝဲလၢ ဝ့ၢ်တဖျၢၣ်ဒီး ကိးဝဲလၢ ဝ့ၢ်နီၢ်ပှိၤလီၤ. ခဲအံၤ ဝ့ၢ်တဖျၢၣ်န့ၣ် တအိၣ်လၢၤဘၣ်. မ့မ့ၢ်ထံကျိတခီအိၣ်ဒံးနာ်သက့ တုၤထီၣ်လၢာ်ဃၣ်ဃၣ်လံ. ကုၢ်ထီၣ်လၢာ်ဃၣ်ဃၣ်လံနီၤ, ဒီးအခါခဲအံၤန့ၣ် အိၣ်လၢထံကျိကဆှီလိာ်အမုၢ်ထီၣ်တခီ စီၤစုၤတမံၤလၢ်ဃၣ်ဃၣ်လီၤ. ဘှဲတဖၣ်န့ၣ် အါတက့ၢ်မ့ၢ် ဘှဲမုၢ်ထီၣ် မ့တမ့ၢ် ဘှဲခိၣ်ဖၢၣ်ဂီၤလၢပယီၤကိးလၢ ကယ့ၣ်နံၤတဖၣ်လီၤ. ဘှဲတဖၣ်အဒူအသဝီ လီၤမုၢ်ပြံပြါလၢတၢ်လီၢ်အံၤအကပိာ်ကပၤဒီး အိၣ်ဒံးဝဲတုၤမုၢ်မဆါတနံၤအံၤလီၤ. ပယီၤတလၢၤတဖၣ် ကိးတၢ်လီၢ်အံၤတထံတဆးဘၣ်အဃိ နီၢ်ပိၤန့ၣ် ကိးဝဲလၢ နီၢ်ပျီ, ဒ်ပစံးတၢ်အသိး နီၢ်ပျီ မိၢ် နီၢ်ပျီဆီလီၤ. ဝ့ၢ်နီၢ်ပိၤဟးဂီၤန့ၣ် တၢ်အုၣ်အသးအိၣ်ဖျါလၢ ဘၢမၤကစဲးတံာ်အါ တီအူ district ကတြူၢ်အ့ၣ်, အဝဲန့ၣ် ကအိၣ်ဒၣ်လၢလံာ်တခါအံၤအပူၤ ကိးဝဲလၢ ဘၢမၤကစဲးတံာ်အါ တီအူ district ကတြူၢ်အ့ၣ် ကဘျံးပၤခွံအပူၤန့ၣ်လီၤ. နမ့ၢ်လဲၤဖးဝဲဖဲအံၤန့ၣ် နကထံၣ်ဘၣ် နမ့ၢ်လဲၤဃုဖဲအံၤန့ၣ်, ခဲအံၤန့ၣ် ပကလဲၤဆူညါနီၤ ဝ့ၢ်နီၢ်ပိၤလၢအမ့ၢ်ဘှဲအဝ့ၢ်ဒီး ဝ့ၢ်ဃၢၤလၢအမ့ၢ်စီၤအဝ့ၢ်ဟးဂီၤဝံၤအလီၢ်ခံ, ဖဲခးနး 1300, sorry, ဖဲခးနး 1491 နံၣ်န့ၣ် ဝ့ၢ်တီအူအစီၤပၤ စဖဲသူ ကိးဖှိၣ်ကယဲၢ်မ့ၢ်ပှၤကညီအစကိးတဖၣ်ဒီး ကူၣ်ထီၣ်ဖးလီၤဝဲလၢ အကဘှီထီၣ်သကိးဝ့ၢ်အသီတဖျၢၣ်လီၤ. စကိးခဲလၢာ်ဘၣ်အသးဒီး ကယဲၢ်မ့ၢ်ပှၤကညီဖိအကလုာ်ကလုာ် စူးဖှိၣ်ရိဖှိၣ်လိာ်အသးဝံၤ ဘှီထီၣ်သကိးဝဲအဝ့ၢ်အသီတဖျၢၣ် လၢပရဲလိာ်အကၢၢ်ခိၣ် လၢမုၢ်နုာ်တခီဒီး ကိးဝဲဝ့ၢ်န့ၣ်အမံၤလၢဝ့ၢ်ထူၣ် အခီပညီပှၤကညီခဲလၢာ်အဝ့ၢ်မိၢ်ပှၢ် ဒီးဝ့ၢ်အံၤလၢခံတၢ်ကိးက့ၤဝဲလၢတီအူဝ့ၢ်ဒိၣ်လီၤ. အဂ့ၢ်ဒ်အံၤ, ဖဲပှၤကဘှီထီၣ်ဝ့ၢ်အသီတဖျၢၣ်အံၤအခါန့ၣ် ပှၤလၢအကဲခိၣ်ကဲနၢ်မ့ၢ်ဝဲ ဝ့ၢ်တီအူအစီၤပၤ စဖဲသူ အမဲာ်ညါအခ့အပှၤတဖၣ်စံးဝဲလၢ ဝ့ၢ်အိၣ်သၢဖျၢၣ်အကျါ ဝ့ၢ်နီၢ်ပိၤဒီးဝ့ၢ်ဃၢၤန့ၣ် တဂၢၢ်တကျၢၤဒီးဟးဂီၤကွံာ်ဝဲလီၤ. မ့မ့ၢ်ဝ့ၢ်တီအူန့ၣ် တဟးဂီၤဘၣ်, ဒီးအိၣ်ဒီးအလိၣ်အပာ်တစိၤဘၣ်တစိၤ ဒီးအမံၤဒိၣ်ခိၣ်သွံဟူထီၣ်သါလီၤတုၤလၢပှၤကလုာ်အဂၤတဖၣ်အထံအကီၢ်ပူၤလီၤ. လၢတၢ်အံၤအဃိ ဝ့ၢ်အမံၤဝ့ၢ်ထူၣ်န့ၣ် ကိးက့ၤဝဲလၢတီအူဝ့ၢ်ဒိၣ်လီၤ. ဝ့ၢ်အံၤ အိၣ်တၢ်အလီၢ်မ့ၢ်ဝဲအခါခဲအံၤ တၢ်လီၢ်လၢပကိး မြို့ကြီး န့ၣ်လီၤ. မ့မ့ၢ်ဝ့ၢ်တီအူအအိၣ်အလီၢ်လၢ မုၢ်မဆါတနံၤအံၤန့ၣ် မ့ၢ်ဝဲပှၤကညီအစီၤပၤ စဖဲသူဘှီထီၣ်ဝဲဖဲခးနး 1510 နံၣ်န့ၣ်လီၤ. တီအူအံၤ မ့ၢ်ကီၢ်တဘ့ၣ်လၢအပူၤဖျဲးဒီး အဒုၣ်အဒါတလၢၤစီၤပၤလၢအပၢတၢ်လၢ တီအူအကလံၤထံးတကပၤဒီး ပယီၤအစီၤပၤလၢအပၢတၢ်လၢတီအူအကလံၤစိးတကပၤတဖၣ် အတၢ်တြီမၤတံာ်တာ်အီၤလီၤ. အဂ့ၢ်ဒ်အံၤ, မ့ၢ်လၢကျဲကပိာ်ကီဝဲလၢအဒုၣ်အဒါကဟဲ နုာ်အဂီၢ်လီၤ. ပှၤလၢအအိၣ်ဘူးဒီးပှၤကညီလၢကီၢ်တီအူန့ၣ် မ့ၢ်ဝဲပှၤယိၤဖိတကလုာ် အိၣ်လၢတီအူကလံၤစိးမုၢ်ထီၣ်တခီပၤလီၤ. နာ်သက့အခါဖဲန့ၣ် ယိၤဒီးပှၤကညီဖိတဖၣ် အံၤ ညီနုၢ်အိၣ်ဃူအိၣ်ဖိးလိာ်အသးသကိးသကိးလီၤ. ဒ်န့ၣ်အသိးလၢပျၢၤန့ၣ် ကီၢ်တီအူအံၤ ပူၤဖျဲးဒီးအဒုၣ်အဒါအတၢ်တြီမၤတံာ်တာ်လီၤ. ကီၢ်တီအူအံၤ မ့ၢ်ပှၤကညီအကီၢ်ဒီး အိၣ်ဝဲဒီးအလိၣ်အပာ်လၢပျၢၤလံၤလံၤလီၤ. ပှၤကညီလၢအကဲစီၤလိၣ်စီၤပၤ ဒီးကဲစုၣ်ကဲမီၢ်စကိးစဘါ ထီမးဒီးသဲထီလၢကီၢ်တီအူအံၤအပူၤန့ၣ် အိၣ်အါမးဒီး မ့ၢ်လၢတၢ်ကွဲးနီၣ်ကွဲးဃါတအိၣ်လၢၤဘၣ်ဒီး မ့ၢ်လၢတၢ်ဆၢကတီၢ်သုးအသးယံာ်လံလၢအနံၣ်တကထိအဘျဲၣ်အဃိ ပတသ့ၣ်ညါလၢၤအဝဲသ့ၣ်အမံၤအသၣ်ဘၣ်. နာ်သက့ သရၣ်ဟဲကနံၤ သရၣ်ကိးလၤဝါတဂၤလၢ အဲကလံးအတၢ်အိၣ်ဖှိၣ်အပူၤ လၢအဃုသ့ၣ်ညါပှၤကညီအထူအထံးအဂ့ၢ်တဂၤအံၤ ဖဲအကွဲးဝဲအလံာ်ပှၤကညီတဖၣ်အပူၤမ့ၢ်ဂ့ၤ, ဘၢမၤ ကစဲးတံအၤ တီအူ district ကတြူၢ်အ့ၣ် 1914နံၣ်တဘ့ၣ်အံၤအပူၤမ့ၢ်ဂ့ၤ, ဒီးကီၢ်ပယီၤအတၢ်စံၣ်စိၤတဲစိၤလၢအဘၣ်တၢ်ကွဲးအီၤလၢ Mister ခိးမ့ၢ်ဂ့ၤန့ၣ် တုၤမ့ၢ်ပဖးဒီးအုၣ်အသးဒ်အံၤလီၤ. ပှၤကညီအိၣ်လၢကီၢ်အ့စ့ၣ်အကလံၤစိးတဖၣ် သုးဆူကလံၤထံးဒီး ခီဖျိကီၢ်ဘံၣ်ကိးဘံၣ် ဖဲမဲးမုၢ်ပျီဒီး ပာ်လီၤအတၢ်အိၣ်တၢ်ဆိးအလီၢ်ဖဲတၢ်ပၢၤခိၣ်လၢ အလၢပှဲၤဝဲဒီး အထုးအစီတပံၢ်တမါ သံကစဲးလါဟ့ဖဲတရူးကီၢ်ပူၤန့ၣ်လီၤ. ပှၤကညီအဒူၣ်တဖၣ်မ့ၢ်ဝဲ နကၤ, တိ, ကး, မံစိ, ဖီဟၢ, ကူစံဒီးက့တဖၣ်လီၤ. ပှၤနွံဒူၣ်အံၤ ဘၣ်တဘၣ်ကမ့ၢ်ပှၤစီၤဖိ စံၣ်စိၤတဲစိၤဝဲလၢ အဒီပုၢ်ဝဲၢ်နွံဂၤဖဲ တချုးအလီၤဖးဒံးဘၣ်န့ၣ်လီၤ. ဒိးန့ၢ်ဘၣ်ထံတၢၢ်ခီတဒူၣ်တခီ အိၣ်ဒီးတၢ်မၤလိာ်လၢတုၤမ့ၢ်အဝဲသ့ၣ်ထံၣ်လိာ်အသးဒီး ထိၣ်က့ၤတဲာ်က့ၤထံတၢၢ်ခီနွံခီတုၤမ့ၢ်အဘၣ်က့ၤလၢအလီၢ်ဒီး တစဲးလံတဟးဂီၤလၢၤဘၣ်ဒီး ထံတၢၢ်န့ၣ် အက့ၢ်အဂီၤမ့ၢ်အိၣ်က့ၤဒ်လီၢ်လီၢ်လၢအခီၣ်ထံးအသိးဒၣ်ဝဲတဘျီန့ၣ် အဝဲသ့ၣ်ကကဲထီၣ်ပှၤကလုာ်ဖးဒိၣ်တကလုာ်လီၤ. အအံၤမ့ၢ်အစံးဝဲဒၣ်လၢ တုၤအဝဲသ့ၣ်လီၤဖးလၢ တၢ်ဆၢကတီၢ်တကတီၢ်ဝံၤအလီၢ်ခံ ကထံၣ်လိာ်က့ၤကဒီးအသးသကိးသကိးဒီး ကဒုးအိၣ်ထီၣ်အဘီအမုၢ်လီၤ. လၢအခီၣ်ထံးန့ၣ် ပှၤတရူးဖိသ့ၣ်တဖၣ်ကိးအဝဲသ့ၣ်လၢ ပံစံးဝံၤ လၢခံကိးက့ၤလၢ တဆံၣ် လၢပှၤပယီၤဖိကိးဝဲလၢ ကယ့ၣ်ဒီး ပှၤအဲကလံးဖိကိးလၢကရ့ၣ်န့ၣ်လီၤ. ကူစံအဒူၣ်နုာ်လီၤဆူတရူးအကီၢ် ကမ့ၢ်တရူးဘၢကံစဘၣ် မ့တမ့ၢ်မုၢ်ထီၣ်တၢကံစထးလၢပှၤကညီကိးဝဲလၢ ကီၢ်လီၢ်ပၢၤအခါဖဲခးနး 2000 နံၣ်ဒီးအခါဖဲန့ၣ် အစ့ၢ်ကီးတဂၤမ့ၢ်ပှၤသူၣ်ဝံၣ်သးဆၢတၢ်လၢ တရူးအနူၢ်ပူၤစီၤပူၤလီၤ. ဖဲချးနး, sorry နီၤ, တမ့ၢ်ချးခးနးဘၣ် မ့ၢ်ချးနးနီၤ, ဖဲချးနး 1231 နံၣ်န့ၣ် ဖီဟၢၣ်အထံအကီၢ် ကီၢ်ပၣ်အိၣ်လၢ ကီၢ်စံဆူအးဒီးဟူးဖဲအကလံၤထံးစိးတခီန့ၣ် ဘၣ်တၢ်မၤဟးဂီၤအီၤလၢ စၢ်ဝံထံ ပှၤကညီကိးလၢ စီၤဝံထံလီၤ. ဖဲချးနး 1076 နံၣ်န့ၣ် တိဒီးဖီဟၢၣ်ခံဒူၣ်ဒုးဒီးမၤနၢၤ စၢ်ယူၤအစီၤပၤဒီး ဒုးကဲထီၣ်စီၤအဘီအမုၢ်လီၤ. ဖဲချးနး 1050 နံၣ်န့ၣ် တဲလၢအမ့ၢ်တိအဒူၣ်တဒူၣ်န့ၣ် မၤသကိးတၢ်ဒီး ပှၤတၢတၢအဒူၣ်တဖၣ်ဒီး ဒုးကဲထီၣ်ကညီတရူးအကီၢ်လၢအမ့ၢ်ကီၢ်ဖးဒိၣ်တကီၢ်လၢတရူးကီၢ်ကလံၤထံးတခီဖဲ စီၤအစီၤပၤတဖၣ်ပၢတၢ်အခါဒီး နီၣ်ထီၣ်ကွံာ်ပှၤဒူၣ်ဖိထၢဖိအဂၤအါဒူၣ် လၢတရူးအကီၢ်ပူၤဆူကလံၤထံးတခီလီၤ. ဒူၣ်တဖၣ်အံၤ နုာ်လီၤဆူကီၢ်ပယီၤအပူၤလၢ ကလံၤစိးတခီကယီကယီ, ဒီးလၢခံပှၤကညီအစီၤပၤ ဒုးကဲထီၣ်အဘီအမုၢ်ကိးဝဲလၢ လ့ၣ်, တၢ်အံၤကမ့ၢ်ကီၢ်သူလ့ၤလီၤ. ဒီးမၤတံၤမၤသကိးဒီးယိၤလၢအနုာ်လီၤဆူ ကီၢ်ပယီၤလၢပှၤကညီအလီၢ်ခံတဖၣ်န့ၣ်လီၤ. ဖဲချးနး 543 နံၣ်န့ၣ် ယိၤတဖၣ်ကူၣ်အၢဒီးပူထီၣ်ပှၤကညီဒီးမၤသံကွံာ်ပှၤကညီအစီၤပၤလီၤ. ဖဲချးနး 326 နံၣ်န့ၣ် ကိးလးသူအစီၤပၤအစိ ကိးလးသူအစီၤပၤအစိကၤမၢ်, အစိကၤ, ကိးလးသူအစီၤပၤအစိကၤမၢလီၤအခ့အပှၤဆူ ပှၤကညီအဝ့ၢ် စ့ယၤဝၤတးဒၢ အိၣ်ဘူးဒီးဝ့ၢ်တီအူ အိၣ်တၢ်အလီၢ်ခဲအံၤ လၢတၢ်ကဘှီထီၣ်ဃိၣ်လၢပှၤကညီ မိၢ်ပှၢ်အကီၢ်ပူၤလီၤ. ပှၤကညီတြီအကျဲဆူၣ်ဆူၣ်နာ်သက့ ဘှီထီၣ်ဝဲဃိၣ်ခံဖျၢၣ် ကစီၤထီၣ်သၢပ့ၣ်လွံၢ်ပ့ၣ်လီၤ. ဃိၣ်တဖျၢၣ်န့ၣ် ဘှီထီၣ်ဝဲလၢတီအူမုၢ်ထီၣ် 10 မံၤလးဃၣ်ဃၣ်ဒီး အဂၤတဖျၢၣ်န့ၣ် ဘှီထီၣ်ဝဲဖဲတီအူမုၢ်နုာ်22 မံၤလးဃၣ်ဃၣ်လီၤ. တၢ်စံၣ်စိၤတဲစိၤဝဲလၢ ပှၤကညီမိၢ်ပှၤပိာ်မုၣ်တဖၣ်ဂုၤလီၤပှီၢ်ကွံာ်ဝဲဃိၣ်တဖၣ်အံၤလၢမုၢ်နၤခီလီၤ. လၢခံ အစိၤကၤအခ့အပှၤတဖၣ် တၢ်တထံၣ်လၢၤဘၣ်အီၤတုၤခဲအံၤလီၤ. အခါဖဲန့ၣ် ပှၤကညီအကီၢ်အတၢ်ပၢအိၣ်တုၤလၢ Cambodia လီၤ. Cambodia လီၤ. တမ့ၢ် Cambodia ဘၣ်နီၤ, Cambodia. ဖဲချးနး 215 နံၣ်န့ၣ် ကူစံအဒူၣ်တဖၣ် ဘၣ်တၢ်နီထီၣ်ကွံာ်အီၤလၢ ကီၢ်ကွါတၢ်ဒီး ကွါစံအိၣ်လၢတရူးကီၢ်အပူၤဒီး လံာ်သူလ့ၤပှၤကညီအဘီအမုၢ်ဘၣ်တၢ်မၤဒိၣ်ထီၣ်အီၤလီၤ. ဖဲခးနး 431 နံၣ်န့ၣ် တရူးတဖၣ်မၤစၢၤပှၤအဲၣ်နဲၣ်ဖိဒီး ဒုးပှၤကညီဒီးမၤဟးဂီၤကွံာ်ပှၤကညီအကီၢ် မီကိးဖိလီၤ. ဖဲခးနး 778 နံၣ်န့ၣ် နါဆါအစီၤပၤ မၤဟးဂီၤကွံာ် ပှၤကညီတရူးအကီၢ်အိၣ်လၢ ကွါစံဒီး နီၣ်ထီၣ်ကွံာ်ပှၤကညီ က့အဒူၣ်အထၢခံကလးအဃိ ပှၤကညီအဘီအမုၢ်လံာ်သူလ့ၤန့ၣ် ဘၣ်တၢ်မၤဒိၣ်ထီၣ်လဲၢ်ထီၣ်အီၤလီၤ. ပှၤကညီတကလုာ်က့အဒူၣ်အံၤ အိၣ်ဒံးဝဲလၢတရူးအကီၢ်ပူၤတုၤခဲအံၤ ဒီးမ့ၢ်ဝဲပှၤကံလါ မ့တမ့ၢ်ကံတီၢ်အဒူၣ် လၢအတၢ်စံးတၢ်ကတိၤဒီးအကျိာ် ဒ်သိးပှၤကညီအိၣ်လၢကီၢ်ပယီၤအပူၤတဖၣ်အံၤလီၤ. ဖဲခးနး 979 နံၣ်န့ၣ် စီၤပၤလၢကီၢ်လ့ၤသူလ့ၤန့ၣ် လၢပှဲၤဝဲဒီးအဂံၢ်အဘါ ဆှၢပှၤကညီသုးဖိတဖၣ်လၢချံလၢဝၣ်လၢသီဖီ ဒ်သိးကလဲၤဒုးပှၤအဲနဲၣ်ဖိလီၤ. နာ်သက့လဲၤလၢကျဲ ဘၣ်သဂၢၢ်ဒီးကလံၤမုၢ်အချံသီဖီ ဟးဂီၤတုၤလၢသုးဖိတဖၣ်ဒီး တဒုးဘၣ်ပှၤအဲနဲၣ်ဖိဘၣ်. ဖဲခးနး 981 နံၣ်န့ၣ် ပှၤအဲနဲၣ်ဖိဟဲဒုးပှၤကညီဒီးမၤနၢၤဝဲဒီး ပှၤကညီအဘီအမုၢ်ဟးဂီၤဒီး ဟံးန့ၢ်ဝဲအတၢ်ထူးတၢ်တီၤတဖၣ်လီၤ. ဖဲခးနး 1020 နံၣ်ဒီး 1042 နံၣ်အဘၢၣ်စၢၤန့ၣ် မ့ၢ်တၢ်ဆၢကတီၢ်လၢပှၤအဲနဲၣ်ဖိဒီး ပှၤကညီတဖၣ်ဒုးလိာ်အသးခဲအံၤခဲအံၤအဆၢကတီၢ်လီၤ. တၢ်မၤအသးတဖၣ်အံၤ တမ့ၢ်ပှၤကညီအိၣ်လၢကီၢ်ပယီၤအပူၤတဖၣ်ဘၣ်. မ့ၢ်ပှၤကညီအိၣ်လၢကီၢ်ကံၢ်မဲယူတရၣ်တဖၣ်လီၤ. ပှၤအဲနဲၣ်ဖိန့ၣ် မ့ၢ်ပှၤခမၢၣ်ဖိလၢအမ့ၢ်ယိၤအဒူၣ်တဒူၣ်န့ၣ်လီၤ. ဖဲခးနး 1191 နံၣ်န့ၣ် ဝ့ၢ်ပကၤအစီၤပၤ နရးပတံစံၣ်သူၣ် လဲၤဘါဃိၣ်တကူၣ်ဝံၤ ဟဲက့ၤထီၣ်ကဒါက့ၤဆူပရဲလိာ်တခီ, ဒီးဖဲအဟဲက့ၤတုၤလၢ စ့ယၤဝးတၤဒၢန့ၣ် စ့ယၤဝးတၤဒၢန့ၣ် ထံၣ်န့ၢ်ဃိၣ်တဖၣ်အိၣ်တၢ်အလီၢ်အကျဲဒီး ပာ်တီၢ်အခ့အပှၤတနီၤ အိၣ်ဃုာ်ဒီးအခိၣ်တဂၤ ဒ်သိးအတၢ်ကကျီပျီကွံာ်တၢ်လီၢ်တဖၣ် ဒီးကဘှီထီၣ်ဂ့ၤထီၣ်က့ၤဃိၣ်တဖၣ်အဂီၢ်လီၤ. ဒ်န့ၣ်အသိးပယီၤတဖၣ်မၤန့ၢ် ဟီၣ်ခိၣ်တကဝီၤလၢပှၤကညီမိၢ်ပှၢ်အကီၢ်ပူၤလၢအကအိၣ်ကဆိးဝဲအဂီၢ်လီၤ. ဖဲခးနး 1256 နံၣ်န့ၣ် စီၤပၤလၢမိၢ်တမၤတခီ ဟဲမၤစၢၤပှၤကညီဒီးဒုးန့ၢ်က့ၤပယီၤအတၢ်လီၢ်လၢ အဟံးန့ၢ်ပှၤကညီအတၢ်လၢညါတဖၣ်ဒီး ဖီၣ်န့ၢ်ဝဲအစ့ၢ်ကီးတဂၤအမံၤမ့ၢ်သဂူၣ်ဒီး ဆှၢဝဲဆူပှိၢ်သဝီအိၣ်လၢ စွ့က့အဖီလာ်လီၤ. ဖဲခးနး 1278 နံၣ်န့ၣ် သဂူၣ်သံဒီး သဂူၣ်ဝဲၢ်ဟဲကဒီးဆူ ဝ့ၢ်ယၤဝးတၤဒၢ ဒီးဘှီထီၣ်ဝ့ၢ်ဖိတဖျၢၣ်လၢကပီၤယူၤကျိအကၢၢ်ခိၣ်ဖဲ အစိးကးဃိၣ် ကၠီၤစီအကပၤန့ၣ်လီၤ. ကပီၤယူၤကျိန့ၣ် ပယီၤကိးဝဲတထံတဆးအဃိ ကိးဝဲလၢ ကပီၤဆီလီၤ. ဖဲခးနး 1282 နံၣ်န့ၣ် ကူၣ်ပျဲၤခး ဆှၢလီၤအခ့အပှၤလၢအကဟဲတဲဘၣ်ပှၤကညီအခိၣ်အနၢ်တဖၣ်လၢ အကဘၣ်ဒိးပၢအသးလၢတရူးအစီၤပၤအဖီလာ်လၢ အခါဖဲန့ၣ်မ့ၢ်ဝဲ ကူၣ်ပျဲၤခၣ်ကဲစီၤပၤလၢတရူးကီၢ်န့ၣ်လီၤ. ကူၣ်ပျဲၤခၣ်အပှၤတဖၣ်တၢ်ဖီၣ်ဃာ်အီၤဒီး တၢ်ဒုးတၢ်ယၤကဲထီၣ်တဘျီဃီဒီး ပှၤတရူးဖိတဖၣ်ဃၣ်ကွံာ်ဝဲဒၣ်လီၤ. ဖဲခးနး 1283 နံၣ်ဒီး 1293 နံၣ်အပူၤန့ၣ် ယိၤတဖၣ်ဒိၣ်စိဒိၣ်ကမီၤထီၣ်ဝဲဒီး မၤဃၣ်ကွံာ်ပယီၤအဘီအမုၢ်လၢ ကီၢ်ထးခီကလံၤထံးမုၢ်နုာ်တကပၤဒီး နီထီၣ်ကွံာ်ပယီၤအစီၤပၤဆူဝ့ၢ်ပျ့ၣ်လီၤ. အခါဖဲန့ၣ် ပယီၤတဖၣ်နုာ်လီၤဆူကီၢ်တီအူအပူၤဂီၢ်မုၢ်လီၤ. ဖဲခးနး 1290 နံၣ်န့ၣ် မ့ၢ်လၢတၢ်ဒုးတၢ်ယၤအိၣ်ထီၣ်ခဲအံၤခဲအံၤအဃိ သဝူကၠံဒီး သဝူဝဲၢ်ဒီပုၢ်ဝဲၢ်ခံဂၤ ဆိကမိၣ်ဝဲလၢ တၢ်ကီတၢ်ခဲကဘၣ်ဘၣ်ဖုးအီၤအဃိ မၤတံၤမၤသကိးဒီး ပှၤကညီအစကီးဖးဒိၣ်ကရံးဘးဒီး မၤတၢ်အၢၣ်လီၤအီလီၤလၢအကဘှီထီၣ်ဝ့ၢ်တီအူ ကဘှီဂ့ၤထီၣ်က့ၤအဂီၢ်, ဒီးကပၢတၢ်တဂၤတဘျီတဂၤတဘျီလီၤ. စးထီၣ်ဘှီဂ့ၤထီၣ်က့ၤဝဲဝ့ၢ်တီအူဒီးဝံၤဝဲဖဲခးနး 1299 နံၣ်န့ၣ်လီၤ. အစိသဝူကၠံကဲစီၤပၤဒီးအခၢၣ်စးမ့ၢ်ဝဲသဝူဝဲၢ်ဒီး အပှၤကူၣ်လိာ်တၢ်မ့ၢ်ဝဲကရံးဘးလီၤ. ဖဲခးနး 1293 နံၣ်န့ၣ် ယိၤတဖၣ်ဒုးန့ၢ်ကံၢ်မဲဒီးမၤစၢၤပှၤတလၢၤဖိအိၣ်လၢပကိတဖၣ်ဒ်သိးအကညိကွံာ်ပယီၤအတၢ်ပၢတၢ်ပြးန့ၣ်လီၤ. ယိၤတဖၣ်ပၢတၢ်တုၤလၢဝ့ၢ်တဝဲၢ်ဒီး ကဲဘိဒံအးအစီၤပၤဘၣ်ယိၣ်ဝဲလၢအဝဲသ့ၣ်ကဒုးဘၣ်ဖုးအီၤန့ၣ်လီၤ. ဖဲခးနး 1317 နံၣ်န့ၣ် သဝူဝဲၢ်မၤသံအဝဲၢ်သဝူကၠံဒီးပၢတၢ်လၢအဝဲၢ်အလီၢ် 7 နံၣ်ဝံၤ သံဝဲဒီးအဖိခွါပၢကဒီးတၢ်လၢအလီၢ်မီကိးဖိလီၤ. အဂ့ၢ်ဒ်အံၤ, ကူၣ်အၢဝဲကရံးဘးဒီး အဲၣ်ဒိးမၤသံဝဲအဃိ, ကရံးဘးသ့ၣ်ညါအတၢ်ကူၣ်အၢအီၤဒီး ကရံးဘးမၤသံဆိအီၤဒီးဖိမိၢ်ခံဂၤလၢာ်လီၤ. တဘျီအံၤ, ကရံးဘးကဲထီၣ်က့ၤစီၤပၤဒီးပၢက့ၤတၢ် 17 နံၣ် စးထီၣ်လၢခးနး 1325 နံၣ် ဒီးတုၤလီၤဖဲခးနး 1342 နံၣ်န့ၣ်သံဝဲလီၤ. အမါစီၤကး နီၢ်ကြဲၢ်အဝၤ ပၢတၢ်လၢအမံၤပှၢ်အလီၢ်ခံနံၣ်, စးထီၣ်ဖဲခးနး 1342 နံၣ်န့ၣ်လီၤ. ကရံးဘးအမံၤနီၢ်နီၢ်မ့ၢ်ဝဲစီၤဘၢၣ်လီၤ. သနာ်က့ ပှၤကညီကိးအါတက့ၢ်လၢနကြဲၢ်ပၢ်လီၤ. ပှၤကညီတဖၣ်ညီနုၢ်ကိးလိာ်အမံၤလၢအဖိအမံၤလီၤ. စီၤဘၢၣ်အဖိမုၣ်အမံၤမ့ၢ်နီၢ်ကြဲၢ်အဃိ ပှၤကိးအီၤလၢနကြဲၢ်မိၢ် ဒီးနကြဲၢ်ပၢ်လီၤ. ပယီၤတဖၣ်ကိးဝဲနကြဲၢ်ပၢ်တထံတဆးအဃိ ကိးဝဲလၢကရံးဘးလီၤ. ဖဲချါနး 1344 နံၣ်န့ၣ် မ့ၢ်ပှၤကညီအစီၤပၤထိၣ်လွံၢ်ခၣ်ဒိၣ်စိဒိၣ်ကမီၤအခ့အခါလီၤ. ဖဲနံၣ်အဝဲအံၤအပူၤန့ၣ် စီၤပၤထိၣ်လွံၢ်ခၣ်ဃ့ပယီၤအစီၤပၤလၢ အကမၤတၢ်အၢၣ်လီၤအီလီၤဒ်အံၤဒ်နုၤတဖၣ်, ဒီးပျဲလီၤအကလူးဆူ ကီၢ်အါဝး, ကီၢ်ပကိ, ကီၢ်ယူတရၣ်ဒီးကီၢ်အိၣ်လၢအခိၣ်အဃၢၤတဖၣ်လီၤ. ဖဲခးနး 1344 နံၣ်န့ၣ် စီၤကးသံဒီးအပုၢ်ထိၣ်လွံၢ်ခၣ်ပၢတၢ်လၢအလီၢ်ခံနံၣ်ဝံၤဒီး ဖဲခးနး 1346 နံၣ်န့ၣ် သံၣ်ကဘၣ်မၤသံအီၤလီၤ. သံၣ်ကဘၣ်မ့ၢ်တလၢၤဖိတဂၤလၢ ဖဲနကြဲၢ်ပၢ်ကဲစီၤပၤအခါန့ၣ် ဒုးကဲအီၤလၢပှၤကူၣ်လိာ်တၢ်တဂၤလီၤ. ဒ်န့ၣ်အသိးပှၤကညီစီၤပၤပၢတၢ်ကတၢၢ်ဖဲခးနး 1346 နံၣ်န့ၣ်လီၤ. ဖဲခးနး 1350 နံၣ်န့ၣ် ပှၤယူတရၣ်ဖိ, ပှၤလါအိၣ်ဖိ, မၤနၢၤကဒီးယိၤအိၣ်လၢ ကံၢ်မဲတဖၣ်ဒီး ယိၤအဘီအမုၢ်လီၤပြံလီၤပြါကွံာ်ဝဲလီၤ. သံၣ်ကဘၣ်ပၢတၢ် 17 နံၣ် ဒီးသံဝဲဖဲခးနး 1363 နံၣ်ဝံၤဒီးအဖိခွါ ဖၠၣ်ဆံၣ်ကၠံ ပၢတၢ်လၢအလီၢ် 8 နံၣ်ဒီး လဲၤဝဲဆူဝ့ၢ်ပျ့ၣ်ဒီးဘၣ်တၢ်မၤသံအီၤဖဲခးနး 1375 နံၣ်န့ၣ်လီၤ. ပၠၣ်ဆံၣ်ကွံသံဝံၤဒီး တလၢၤမၤစ့ၣ်ပၢတၢ်လၢအလီၢ် သၢလါဝ့ၤ ပျၢ်ဆံၣ်ကွံအဖိခွါ ပျၢ်ဆံၣ်ဝဲၢ်မၤသံ မၤစ့ၣ်ဒီး ပၢတၢ်လွံၢ်နံၣ်တုၤလီၤလၢ ခးနး 1379 နံၣ်ဝံၤဒီး အဒံကိအဝဲၢ်ပှၢ် စူးကတ့ၤမၤသံအီၤဒီး ပၢတၢ်လွံၢ်နံၣ်တုၤလီၤဖဲ ခးနး 1383 နံၣ်န့ၣ်ဒီး ပှၤကညီဖိတဂၤအမံၤမ့ၢ်လၢ ဖးခးမၤသံစူးကတ့ၤလီၤ. ဒ်န့ၣ်အသိး တလၢၤပၢတၢ်ကတၢၢ်ဖဲ ခးနး 1383 နံၣ်န့ၣ်လီၤ. ပှၤကညီခးကဲထီၣ်စီၤပၤဒီး ပၢတၢ် 14 နံၣ်ဝံၤဒီး သံဝဲဖဲခးနး 1397 နံၣ်ဝံၤဒီး အဖိခွါ စီၤအူပၢတၢ်ခံနံၣ်တုၤလီၤဖဲခးနး 1399 နံၣ်န့ၣ်လီၤ. ဖဲဖးခးပၢတၢ်အခါ အတၢ်ပၢဂ့ၤမးလီၤ. ဘၣ်ဆၣ်ဒီးဘၣ်တၢ်လီန့ၢ်အီၤလၢပယီၤတဖၣ်ထီဘိလီၤ. အဖိမုၣ်န့ၣ် ဒုးန့ၢ်ဝဲလၢ အါဝၣ်အစီၤပၤဒီး ပယီၤစံးအီၤလၢအမ့ၢ်ပှၤဒီဘူးဒီတံၢ်ဒီးပှၤလၢအပၢသကိးတၢ်အဃိ ပယီၤလီန့ၢ်အီၤဒီးဟံးန့ၢ်ပှၤကညီအဟီၣ်ခိၣ်လီၤ. အဝဲဒၣ်သံဝံၤဒီးအဖိခွါ စီၤအူကဲထီၣ်စီၤပၤလၢအလီၢ်ပၢတၢ်ခံနံၣ်ဝံၤ ပယီၤလီကဒီးအီၤ စံးဝဲလၢအသးစၢ်ဒံးအါကဲၣ်ဆိးအဃိ အါဝၣ်အစီၤပၤတဒုးကဲလၢာ်အီၤလၢစီၤပၤဘၣ်ဒီး တီၣ်ထီၣ်ဝဲပယီၤတဂၤအမံၤမ့ၢ် န့ၢ်မံၤလၢစီၤအူအလီၢ်လီၤ. ဒ်န့ၣ်အသိး စးထီၣ်လၢခးနး 1399 နံၣ်န့ၣ် တီအူအိၣ်လၢ အါဝၤမီအတၢ်ပၢအဖီလာ်တုၤလီၤလၢခးနး 1485 နံၣ်န့ၣ်လီၤ. ဖဲခးနး 1485 နံၣ်န့ၣ် ပယီၤအပဒိၣ်ဖးဒိၣ် စံးသူၣ်ပၢတၢ်လၢကီၢ်တီအူဒီး ပှၤကညီတဂၤအမံၤမ့ၢ်လၢ စဖဲသူမၤသံအီၤဒီးပၢက့ၤကီၢ်တီအူလီၤ. စဖဲသူန့ၣ် ပယီၤဖိကိးဝဲလၢ မံညိၣ် မ့ၢ်တမ့ၢ် မံကွံညိၣ်လီၤ. အမါအမံၤမ့ၢ် နီၢ်ဃဲလီၤ. နီၢ်ဃဲမ့ၢ်ပှၤတူာ်ဖိအဃိ တထီၣ်ဖိနီတဂၤဘၣ်. လၢခံ စဖဲသူဟံးန့ၢ်ပယီၤစ့ၢ်ကီးတဂၤအဖိမုၣ်ဒီးထီၣ်ဖိဝဲ အဖိခွါတဂၤဒီး အဖိခွါတဂၤအံၤ အခိၣ်ဆူၣ်ထူအိၣ်တဘိ ဒိၣ်န့ၢ်ဒံးခိၣ်ဆူၣ်အဂၤတဖၣ် ခိၣ်ဆူၣ်အဂၤတဖၣ်ခဲလၢာ်ဒီး ယုၢ်ဝဲအမံၤလၢတနၢ်ထူစီလီၤ. အဃိတနၢ်ထူစီမ့ၢ်ပှၤကညီဒီးပယီၤထီၣ်ခိကၤပြါလီၤ. စဖဲသူကဲစီၤပၤဃုနံၣ်ဝံၤ ဘှီထီၣ်ဝ့ၢ်ထူၣ်လၢပှၤကိးစ့ၢ်ကီးလၢတီအူဝ့ၢ်ဒိၣ် ဖဲခးနး 1491 နံၣ်န့ၣ်လီၤ. ဖဲအဝဲဒၣ်ကဲစီၤပၤအခါ မၤတံၤမၤသကိးဒီး ကံၢ်မဲအစီၤပၤဒီး စီၤပၤအဂၤတဖၣ်လီၤ. ဖဲပျ့ၣ်အစီၤပၤလဲၤဒုး အါဝၤအစီၤပၤအခါ လဲၤဒုးသကိးဝဲလီၤ. ဖဲခးနး 1510 နံၣ်န့ၣ် စဖဲသူဘှီထီၣ်ဝဲဝ့ၢ်တီအူလၢအအိၣ်ခဲအံၤတဖျၢၣ် ဒီးမၤဝဲအခိၣ်ဒူဝးတရံးလၢအအိၣ်ပူၤန့ၣ် ခူၣ်ဝဲရ့ၣ်ကီၢ်ဖးဒိၣ်တကီၢ်, ဒီးလၢအချၢဝးတရံးန့ၣ် ခူၣ်စ့ၢ်ကီးဝဲ ရ့ၣ်ကီၢ်ဒီးခဲအံၤ ပထံၣ်ဘၣ်ဒံးဒၣ်လဲာ်လီၤ. ဝ့ၢ်အံၤပယီၤဖိကိးလၢ က့တူမဒံၣ်လီၤ. စးထီၣ်လၢစဖဲသူဘှီထီၣ်ဝ့ၢ်တီအူအသီတဖျၢၣ်အံၤအလီၢ်ခံ အမံၤဒိၣ်ခိၣ်သွံးဒီမါဝၤခံဂၤလၢာ်ဒီး ပှၤကညီဖိတဖၣ်ကိးအီၤလၢတီအူမိၢ် ဒီးအမါတဂၤန့ၣ် လၢနဃဲပၢ်လီၤ. ဒ်ပစံးတၢ်အသိး နဃဲမ့ၢ်အမံၤနီၢ်ကီၢ်, ဒီးပၢ်မ့ၢ်နီၢ်ပၢ်မုၣ်ဒ်န့ၣ်အသိးကိးဝဲနဃဲပၢ်လီၤ. စဖဲသူပၢတၢ် 46 နံၣ်ဝံၤဒီးသံဝဲဖဲခးနး 1530 နံၣ်န့ၣ်လီၤ. အဖိခွါတနၢ်ထူစီ ကဲထီၣ်စီၤပၤဒီး ပၢတၢ်လၢအပၢ်အလီၢ်လီၤ. တနၢ်ထူစီန့ၣ် ဒ်ပစံးတ့ၢ်အသိး အခိၣ်ဆူၣ်ထူအိၣ်တဘိအဃိ ပယီၤကိးဝဲလၢတပျ့ၢ်စွ့ထံလီၤ. ဒ်ပစံးတၢ်အသိး အခိၣ်ဆူၣ်ထူတဘိန့ၣ် ပာ်ကဲဝဲလၢ အမ့ၢ်တဒၢမုၢ်ထူတဘ့ၣ်န့ၣ်လီၤ. အခီပညီမ့ၢ်ပှၤလၢအကြၢးကၢၢ်တဒၢမုၢ်ထူတဘ့ၣ်န့ၣ်လီၤ. ဖဲစဖဲသူပၢတၢ်အခါ အသုးခိၣ်မ့ၢ်ဝဲ စီၤဝါနၢ်, စီၤနၢ်နွဲ ဒီးမူသံးနၢ်လီၤ. ဖဲခးနး 1530 နံၣ်န့ၣ် တနၢ်ထူစီကဲထီၣ်စီၤပၤလၢအပၢ်စဖဲသူအလီၢ်ဒီး အခါဖဲန့ၣ် အသးအိၣ်ဒံးထဲ 16 နံၣ်လီၤ. တချုးဖဲစဖဲသူသံဒံးဘၣ်န့ၣ် ကတဲာ်ကတီၤအသးလၢအကလဲၤဒုးတလၢာ်ဖဲပကိ နာ်သက့သံဝဲဖဲတချုးအလဲၤဒုးဒံးဘၣ်တၢ်န့ၣ်လီၤ. တုၤအဖိခွါတနၢ်ထူစီ ထီၣ်က့ၤစီၤပၤဒီး ကတဲာ်ကတီၤစ့ၢ်ကီးအသးလွံၢ်နံၣ်ဝံၤဒီး ဖဲခးနး 1534 နံၣ်န့ၣ် လဲၤဒုးဝဲပကိလီၤ. သနာ်က့ဒုးဝဲတန့ၢ်ဘၣ်. လဲၤဒုးကဒီးဝဲဖဲခးနး 1536 နံၣ်ဒီး မၤနၢၤဝဲတၢ်လီၢ်တနီၤဒီး ဟံးန့ၢ်ဝဲဝ့ၢ်တကူၣ် ပသံၣ်ဒီးမျီမၠးလီၤ. မ့မ့ၢ်ပကိန့ၣ် ဒုးဝဲတန့ၢ်ဘၣ်. မၤကဒီးဖဲခးနး 1538 နံၣ်န့ၣ် လဲၤဒုးကဒီးပကိ မၤနၢၤဝဲဒီးတလၢာ်အစီၤပၤ တရူးဘၣ်ဃ့ၢ်ပူၤဖျဲးအသးဆူ ဝ့ၢ်ပျ့ၣ်ဖဲ အဒံကိအဝဲၢ်ပှၢ်အိၣ်တၢ်အလီၢ်န့ၣ်လီၤ. ဖဲခးနး 1540 နံၣ်န့ၣ် တနၢ်ထူစီလဲၤဒုးမိၢ်တမးအစီၤပၤဒီး မၤနၢၤဝဲလၢနွံလါအတီၢ်ပူၤ ဒီးမၤသံကွံာ်ဝဲအစီၤပၤတဂၤလီၤ. ဖဲခးနး 1541 နံၣ်န့ၣ် တနၢ်ထူစီလဲၤဒုးပျ့ၣ်အစီၤပၤဒီး မၤနၢၤဝဲဖဲ ခးနး 1542 နံၣ်န့ၣ် မၤသံဝဲအစီၤပၤဒီး မၤနၢၤဝဲဖဲခးနး 1542 နံၣ်န့ၣ် မၤသံဝဲအစီၤပၤဒီး နီၢ်ပၤမုၣ် ဒီးသုးဖိ 300 ဂၤဒီး သုးခိၣ်တဖၣ်လီၤ. ဖဲခးနး 1544 နံၣ်န့ၣ် အါဝၤအစီၤပၤဟဲဒုးအီၤဖဲ ပျ့ၣ်သနာ်က့ တနၢ်ထူစီမၤနၢၤအီၤ လူၤကဒါက့ၤအီၤဆူအါဝၤ ဒုးတၢ်ဖဲန့ၣ်ဒီးမၤနၢၤကဒီးအီၤလီၤ. တုၤနုၤတဘျီ တနၢ်ထူစီဘၣ်တၢ်ဒုးကဲထီၣ်အီၤလၢစီၤပၤဒီးအသုးခိၣ် ပယံၤနီၣ်တဂၤ ဘၣ်တၢ်ဒုးကဲထီၣ်အီၤလၢစီၤပၤခၢၣ်စးလီၤ. ဒီးကယဲၢ်မ့ၢ်ပှၤကဲစီၤပၤ စုမီၢ်လၢပျံၤ မိၢ်တမး အါဝၤတဖၣ်အၢၣ်လီၤအီလီၤဒီး ပာ်ကဲအီၤလၢအစီၤပၤလီၤ. ဖဲခးနး 1546 နံၣ်န့ၣ် တနၢ်ထူစီလဲၤဒုးရၢခၢၣ်ကီၢ် မၤနၢၤဝဲနာ်သက့ ဖီၣ်ဝဲအစီၤပၤတန့ၢ်ဘၣ်. ဖဲခးနး 1548 နံၣ်န့ၣ် တနၢ်ထူစီမၤမုာ်အသးလၢတၢ်အိၣ်သံးလုၢ်ကိၢ်လုၢ်ကပၤဒီး လၢပတကွၢ်ဘၣ်တၢ်လီၤတံၢ်လီၤဆဲးအဃိ လဲၤဒုးဝဲယူတရၣ်ဒီး တချုးအလဲၤတုၤယူတရၣ်န့ၣ် ဘၣ်တၢ် တချုးအလဲၤဒုးယူတရၣ်န့ၣ် ဘၣ်ဟဲက့ၤကဒါဝဲလီၤ. အဂ့ၢ်ဒ်အံၤ, မ့ၢ်လၢထံဒိၣ်ဒီးတၢ်လဲၤတၢ်က့ၤကီဝဲအဃိလီၤ. ဖဲအဟဲက့ၤအခါ ယူတရၣ်အသုးဖိတဖၣ်လူၤအီၤဒီး မၤသံကွံာ်ဝဲအသုးဖိအါမးလီၤ. အဝဲသ့ၣ်ဟဲက့ၤတုၤက့ၤပကိလၢဃုလါအတီၢ်ပူၤလီၤ. တုၤနုၤတဘျီ တနၢ်ထူစီ မၤမုာ်အသးလၢ တၢ်အိၣ်လုၢ်ကိၢ်သံး တကနၣ်ဃုာ်လၢအဘီအမုၢ်ဒီးတၢ်ဟ့ၣ်ကူၣ်အဂ့ၤဘၣ်, ဒီးမၢအခၢၣ်စးအဒံကိး ပယံာ်နီၢ်ကွၢ်ပၢတၢ်လၢအလီၢ်လီၤ. တနံၤတခီတလၢၤ အဒုးကဲထီၣ်ဝဲပဒိၣ်ဖးဒိၣ်လၢအဘီအမုၢ်ပူၤတဂၤ, အမံၤမ့ၢ်သမ့ၣ်စီတူးစံးဘၣ် တနၢ်ထူစီလၢအကလဲၤဖီၣ်ကဆီဝါလၢပှၢ်ကျါလီၤ. တနၢ်ထူစီအိၣ်သံးမူၤဒီးတသ့ၣ်ညါလီၤအသးထံထံဘၣ်အဃိ, လဲၤဝဲဒ်အပဒိၣ်တဂၤတဲအီၤအသိး, ဒီးတုၤမ့ၢ်အလဲၤတုၤလၢပှၢ်ပူၤဒီးအပဒိၣ်န့ၣ်မၤသံကွံာ်အီၤလီၤ. တုၤနုၤတစု သံဟးသူၣ်လၢအမ့ၢ်ပယံာ်နီၢ်အဝဲၢ် ဒူချၢကဲထီၣ်က့ၤစီၤပၤလၢတီအူ, ဒီးပဒိၣ်ဖးဒိၣ်သမ့ၣ်စီတူးလၢအမၤသံတနၢ်ထူစီတဂၤ ကဲစီၤပၤလၢပကိလီၤ. ဒ်န့ၣ်အသိး တနၢ်ထူစီအဘီအမုၢ်လီၤနုာ်က့ၤဆူတလၢၤအစုပူၤဒီး ကတၢၢ်ဝဲဖဲခးနး 1549 နံၣ်န့ၣ်လီၤ. ဖဲခးနး 1752 နံၣ်န့ၣ် ပယီၤအစီၤပၤအလီမ့တရါကွံာ် ဟဲဒုးန့ၢ်က့ၤတလၢၤအကီၢ်ဒီး ဖဲခးနး 1825 နံၣ်န့ၣ် ပှၤအဲကလံးဖိဒုးနၢၤပယီၤဒီး ပၢဘၣ်က့ၤကီၢ်တီအူတုၤမုၢ်မဆါတနံၤအံၤလီၤ. ကီၢ်တီအူအံၤ အိၣ်လၢပကိရိမးကစၢၢ်လူၢ်ဒီး မုၢ်ထီၣ်ကစၢၢ်လူၢ်အဘၢၣ်စၢၤဒီး တုၤမ့ၢ်တၢ်စူၤယီၤထီၣ်လံဒီး ကစၢၢ်ကလိတဖၣ်ဖျါဃံလၤဂ့ၤမးဒီး မၤလုၢ်အုၣ်ထါဝဲဒ်အံၤ အဝဲမ့ၢ်ထးလၢအလီၢ်ခံကတၢၢ် တယုၢ်နီၤ ပက အဝဲဖးစးကွၢ်ဒိကနၣ်စးကွၢ်နီၤ ကီၢ်တီအူလၢအမံၤဟူ, တီအူကီၢ်လၢအမံၤဟူ, ထံယွၤလီၤလၢလၢၢ်ကစူၤ, ထံယွၤလီၤလၢလ့ကစူၤ, မ့ၢ်တုၤလၢသလ့ၤထ့ကူ ကစၢၢ်ခိၣ်ဖျါပီၣ်လ့လူၤ အဝဲအံၤနီၤ ပကွၢ်က့ၤဝ့ၢ်တီအူ ပှၤကညီအစီၤပၤ ဒီးပယီၤဒီးတလၢၢ်ဒီးရခၢၣ်သ့ၣ်တဖၣ် အတၢ်ဘၣ်ထွဲလိာ်အသးနီၤ အဝဲအံၤန့ၣ် ပမ့ၢ်ဃုဖးက့ၤလၢပလံာ်တၢ်စံၣ်စိၤတဲစိၤအပူၤန့ၣ် ပကသ့ၣ်ညါဘၣ်ဝဲလၢ အဝဲထံကီၢ်လၢပဟးထီၣ်တဘ့ၣ်လၢကီၢ်ပယီၤအပူၤန့ၣ် လၢအပူၤကွံာ်န့ၣ် အဝဲပှၤကညီကလုာ်အံၤအိၣ်ဒီးတၢ်စံၣ်စိၤတဲစိၤဒ်လဲၣ်ဒ်လဲၣ်န့ၣ် ပကသ့ၣ်ညါဘၣ်လီၤနီၤ. အခိၣ်ဃိန့ၣ်နီၤ ဒီပုၢ်ဒီဝဲၢ်သ့ၣ်ဧၢနီၤ မ်ပကကၠီၣ်မဲာ်ကၠီၣ်နါ ပသုတမ့ၢ်ပှၤလၢ အိၣ်လီၤဘံၣ်လီၤဘၢ ဒီးပမ့ၢ်န့ၢ်ဘၣ်လံာ်ဖိလဲဖိမ့ၢ်ဂ့ၤ ပမ့ၢ်န့ၢ်ဘၣ်အဝဲ လံာ်တၢ်စံၣ်စိၤတဲစိၤသ့ၣ်မ့ၢ်ဂ့ၤ ပသုတဖးအီၤထဲပနီၢ်ကစၢ်တဂၤတဂ့ၤနီၤ. ဒီးပကဖးဒီးပကဒိးန့ၢ်ပတၢ်ကလုၢ်ဖိဒ်အံၤ ဒီးပကနီၤလီၤခီလီၤက့ၤ ဒီးမ့ၢ်ကကဲဘျုးယၤ မ့ၢ်ကဲဘျုးဒီးဟံးန့ၢ်နီၤ မ့ၢ်တကဲဘျုးဘၣ်ဒီး အဝဲတလိၣ်ဟံးန့ၢ်ဘၣ်န့ၣ်နီၤ. အဃိဒီးယတဲတ့ၢ်အသိးလီၤ ဘၣ်မနုၤအဃိလဲၣ်ဒီး ယဲဒၣ်ဃီန့ၣ် ယဖးဒီးယသ့ၣ်ညါလီၤ. ဒီးတဘျီတခီၣ်န့ၣ်ဒီး ပခီလၢပကန့ၢ်ဘၣ်တၢ်ခွဲးတၢ်ယာ်န့ၣ် တမ့ၢ်လၢပကန့ၢ်ဘၣ်ဘၣ်နီၤ. ခီဖျိလၢတၢ်ကလုၢ်ဖိအံၤဒီး မ့ၢ်ဒၣ်ပတၢ်ခွဲးတၢ်ယာ်ဖိတခါလၢပကဂုာ်ဟံးန့ၢ်အီၤ ဒ်အမ့ၢ်ပတၢ်ခွဲးတၢ်ယာ်လၢပကနီၤလီၤဘၣ်က့ၤ ပတၢ်စံၣ်စိၤတဲစိၤ ပကနီၤလီၤဘၣ်က့ၤပပှၤကလုာ် အဝဲအတၢ်ဂ့ၢ်တၢ်ကျိၤ ဒီးပဖိပလံၤ လီၤက့ၤလၢလီၢ်ခံတကၠိ န့ၣ် အဝဲသ့ၣ်မ့ၢ်ဃုသ့ၣ်ညါဝဲဒီး အဝဲသ့ၣ်ကထံၣ်န့ၢ်က့ၤဝဲန့ၣ် အဝဲသ့ၣ်မ့ၢ်တဃုဘၣ်ဒီး အဝဲတထံၣ်လၢၤဘၣ်န့ၣ် ဒီးလံာ်ဖိလဲဖိမ့ၢ်တအိၣ်လၢၤဘၣ်ဘၣ်ဆၣ်လၢက့ဒီးလၢ အဝဲ ပမ့ၢ်တဲမးလၢကလံၤကျါအိၣ်ဒံးဝဲဒံး အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ် လၢကလံၤကျါဒီး ပမ့ၢ်တဒ်လံဘၣ်ဒီး တမ့ၢ်ပတၢ်ကလီၤမၢ်ဘၣ်နီၤ ပမ့ၢ်ပာ်ယၤန့ၣ်ဒုးကအိၣ်ကန့ၣ်လီၤ. အခိၣ်ဃိန့ၣ် အဝဲန့ၣ်မ့ၢ်ဝဲဒၣ်သံလံဘၣ်ဆၣ်ကတိၤဒံးတၢ်ဒံးနီၤ အခိၣ်ဃိန့ၣ်မ့ၢ်ဝဲဒၣ်ဒ်န့ၣ်အသိးလီၤ. လၢပှၤလၢပျၢၤဒီးကွဲးလံာ် မ့မ့ၢ်ပဝဲခဲအံၤန့ၣ် ပကကွဲးလံာ်လၢကလံၤကျါနီၤ အဝဲမ့ၢ်ဒၣ်တၢ်ခွဲးတၢ်ယာ်ဖိတခါလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤအံၤနီၤ မ်ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤ